နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤ အဝဲဘၣ်လၢ ယဟးထီၣ်ဟးလီၤဆၢကတီၢ်ခါနီၤ, ယကဟ့ၣ်တၢ်မၤစၢၤ ဘၣ်ဆၣ်နာ်က့ဒီးခါခါအံၤ မူခိၣ်စူၤလီၤပြဲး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  ယၤအံၤ လဲၤပှ့ၤဘုဘ့ၣ်ဘုသးတသ့ဒံးဘၣ်နီၤ, ခီလၢမူခိၣ်ယီၤထီၣ်တစဲးမး, ခဲက လဲၤပှ့ၤဘုသး ဘုသးဘၣ်ကၠီၣ်ဒီးတကဲထီၣ်ဘၣ်နီၤ, လဲၤဟ့ၣ်လီၤပှၤကညီခဲကတသ့ဘၣ်နီၤ. အဝဲဒၣ်ဖဲအိၣ်ခိးတၢ်ဆၢကတီၢ်ခါဒီး ယကတဲပၠးဂုာ်ဒီပုၢ်ဒီဝဲၢ်တၢ်ကစီၣ်တစဲးဖိ, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ ဘီကီငါဝဲ ကွဲးလီၤဝဲဒၣ်ဖဲတနံၤညါအံၤလီၤနီၤ. ဖဲ3-6-2020 တၢ်ကစီၣ်ခိၣ်တီတဲဝဲဒၣ်လၢ กองกำลังพันธมิตรทางเหนือ สามกลุ่มประกาศขยายเวลาหยุดยิง และพร้อมเจรจา နီၤ, တဲဝဲဒၣ်လၢ သိၣ်မှံၤသၢဖု နီၤ, အဝဲဒၣ် သုးယံၤထီၣ်ဝဲဒၣ်တၢ်ဆၢကတီၢ်လၢကပတုာ်တၢ်ခးဒီးသုးပဒိၣ် နီၤ, ဒီးတဆၢကတီၢ်ဃီန့ၣ် အသုးဝဲသ့ၣ်တဖၣ် ready ဃာ်သး နီၤ, လၢကကတိၤသကိးတၢ်ပတုာ်တၢ်ခးတၢ်မုာ်တၢ်ခုၣ် ဒီးပဒိၣ်အပှၤစ့ၢ်ကီးန့ၣ်လီၤ. နီၤ, တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲလါထီၣ် 1 သီ နီၤ, 3-6-2020 နီၤ, အဝဲဒၣ်သိၣ်မှံၤသၢဒူၣ်န့ၣ် ပကိးဝဲဒၣ်တိခိၣ်တဖုန့ၣ်လၢ MNDAA နီၤ, ခံဖုတဖုန့ၣ် TNLA, သၢဖုတဖုန့ၣ် AA နီၤ, တၢ်သၢဖုန့ၣ် နီၤ, အဝဲဒၣ်ထုးထီၣ်ဝဲဒၣ်အလံာ်ရၤလီၤတဘ့ၣ် နီၤ, လၢတဲဝဲဒၣ်ကပတုာ်တၢ်ခးဒီးသုးပဒိၣ်န့ၣ် တၢ်ဆၢကတီၢ် 3 လါ နီၤ, စးထီၣ်ဝဲဒၣ်လၢလါ June 1 သီ တုၤဝဲဒၣ်လၢလါ August 31 သီ နီၤ, ဘၣ်ဆၣ်သနာ်က့ တဲဝဲဒၣ် ဖဲလၢပမၤတၢ်ပတုာ်တၢ်ခး ထဲတကပၤ နီၤ, ဒီးသုးပဒိၣ်အဆၢကတီၢ်ခါန့ၣ် သုးပဒိၣ်မ့ၢ်လဲၤထီၣ်ခးပှၤ နီၤ, ပကဒီသဒၢလီၤပကစၢ်သး ပကခးဆၢအီၤစ့ၢ်ကီးန့ၣ်လီၤ. နီၤ, ဒီးတဲဝဲဒၣ်လၢ တကဆၢကတီၢ်ဃီ အတီၢ်ပူၤန့ၣ်ဒီး အခီပညီန့ၣ် ဖဲသုးပဒိၣ်မ့ၢ်အဲၣ်ဒိးမၤတၢ်ပတုာ်တၢ်ခးလီၤစိၤ ဒီးပဝဲဒၣ်သ့ၣ်တဖၣ် အသုးဝဲသ့ၣ်တဖၣ်တဲဝဲဒၣ်လၢ ကတီၤဃာ်အသးစ့ၢ်ကီးလၢကကတိၤသကိးတၢ်မုာ်တၢ်ခုၣ်ဒီးသုးပဒိၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်သိၣ်မှံၤသၢဖု MNDAA နီၤ, ဝံၤဘျီန့ၣ် TNLA ဒီး AA နီၤ, အသုးဝဲဒၣ်ထုးထီၣ်ဝဲဒၣ် အလံာ်ရၤလီၤတဘ့ၣ် ဖဲ 3-6-2020 နီၤ, ကွဲးဝဲဒၣ်လၢပယီၤကျိာ်ဒီး ယဖးတဘၣ်ဘၣ် နီၤ, ယဖးတဘၣ်ဘၣ် မ့ၢ်ပယီၤကျိာ် မ့ၢ်မတၤဒုကျိာ်လဲၣ်သ့ၣ်ညါဘၣ်နီၤ, အိၣ်ဒီးအစံခဲလၢာ်သၢဖုလၢာ် နီၤ, ဃူဃူဖိးဖိး နီၤ, အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တိခိၣ်တခါ နီၤ, ဒီးဆူမဲာ်ညါတခါန့ၣ် အဝဲဒၣ်ယဟံးန့ၢ်ဝဲဒၣ်လၢဘီကီငါဝဲ က့လီၤ. နီၤ, ကွဲးလီၤဝဲဒၣ်ဖဲလၢ တနံၤညါအံၤစ့ၢ်ကီးလီၤနီၤ, ဖဲ 3-6-2020 နီၤ, တၢ်ကစီၣ်ခိၣ်တီတဲဝဲ พม่าจับยาบ้าและยาไอซ์ในรัฐฉาน 2 วัน มูลค่ามากกว่า 40,000 ล้านจ๊าด နီၤ, တဲဝဲဒၣ်လၢ ပယီၤ နီၤ, ဖီၣ်န့ၢ်ဝဲဒၣ်ကသံၣ်မူၤဘှီးသ့ၣ်တဖၣ် နီၤ, ဒီး ice နီၤ, ပံၤဝါလၢအကမူၣ်တကလုာ် နီၤ, ဒ်သိးဒီးယံၤကဲအကမူၣ်န့ၣ် နီၤ, အလုၢ်အပှ့ၤခဲလၢာ်န့ၣ် တဲဝဲဒၣ် အကကွဲၢ် 40,000 ကၠး နီၤ, တစှၤကီးဘၣ်. အဝဲဖီၣ်န့ၢ်ဝဲဒၣ်တၢ်လီၢ်တစှၤတီၤဘၣ်နီၤ, ကွဲးဝဲဒၣ်ဖဲတိခိၣ်တတီၤန့ၣ် ဖဲ 29-5-2020 နီၤ, ပယီၤအပၢၤကီၢ် နီၤ, အဝဲဒၣ် ဆီလီၤဝဲဒၣ်အဂ့ၤတခါ နီၤ, ဆီလီၤဝဲဒၣ်အဂ့ၤတခါ ဖဲကျဲမုၢ်ခိၣ်န့ၣ် ကိးဝဲဒၣ်လၢ တောင်ကြီး ဒီးကလီအကျဲ နီၤ, လၢယိၤဒိၣ်အကီၢ်စဲၣ်န့ၣ်ဒီး အဝဲဒၣ်ဖဲန့ၣ်ခါန့ၣ် ထံၣ်ဝဲဒၣ်အကါဖးဒိၣ်တဘ့ၣ် နီၤ, အခီၣ်ပၢ် 12 ပၢ် နီၤ, ဟဲနီၣ်တုၤဝဲဒၣ်ဖဲဂ့ၤလီၢ်ဘျီန့ၣ်ဒီး မၤသးဒ်သိးဒီးပှၤနီၣ်ကါန့ၣ် တၢ်ကိၢ်တၢ်ဂီၤဘၣ်အီၤ နီၤ, တုၤမ့ၢ်လၢ အဝဲဒၣ်ပၢၤကီၢ်န့ၣ်ကွၢ်ဃီၤဝဲသ့ၣ်ညါဝဲဒၣ်လီၤနီၤ, ဖဲမုၢ်ဃ့ၢ်လီၤ 1 နၣ်ရံၣ်န့ၣ် ကါတဘ့ၣ်ပၢထီၣ်လီၤန့ၣ် ပှၤနီၣ်ကါန့ၣ်ဒုးတၢ်ဘၣ်အီၤတမုာ်လၢၤဘၣ်နၤ, နီၤ, ဃိဝဲဒၣ်မီတကါတဘ့ၣ်ပူၤန့ၣ် ထံၣ်ဝဲဒၣ်ကသံၣ်မူၤဘှီး အဝံသးစူၤထံၣ်ဝဲဒၣ် ice နီၤ, ကသံၣ်မူၤဘှီးလၢအကမူၣ်ဒ်သိးဒီးယံၤကဲအကမူၣ်န့ၣ် ခဲလၢာ်န့ၣ် အကံလိ 1534 ကံလိ တဲဝဲတစှၤဘၣ် နီၤ, ထံၣ်ဝဲဒၣ် အလုၢ်အပှ့ၤန့ၣ် တဲဝဲဒၣ်ကလီၤလၢဝဲဒၣ် 38,350 အကကွဲၢ်ကၠး နီၤ, တစှၤကီးဘၣ်. ဒီးဆူမဲာ်ညါတတီၤကဒီးန့ၣ် တဲဝဲဒၣ် နီၤ, ပယီၤအသုး ဒီးအပၢၤကီၢ်န့ၣ်ဒီး ဝဲနုာ်ဃိဝဲဒၣ်ပှၤဒၢးတဖျၢၣ် နီၤ, ကိးဝဲဒၣ်လၢ ပီးဟိမိၣ် နီၤ, လၢမူၤစဲးအတၢ်ပၢ လၢယိၤဒိၣ်အကီၢ်စဲၣ်က့လီၤ. နီၤ, ဝဲနုာ်ဃိဝဲဒၣ်လၢပှၤဒၢးဖျၢၣ်ပူၤန့ၣ် တီဝဲဒၣ်ကသံၣ်မူၤဘှီးအဖျၢၣ် 72,000 နီၤ, လီၤလၢဒီးပှ့ၤဝဲဒၣ် 108 ကကွဲၢ်ကၠး နီၤ, လၢစ့ပယီၤကဒီး အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ခံခါတခါ ဒီးသၢတီၤတတီၤန့ၣ် နီၤ, ဖဲလါထီၣ်သီ 30 စ့ၢ်ကီးလီၤ. နီၤ, ပယီၤအပၢၤကီၢ်ဒီးသုး နီၤ, ဆီလီၤဝဲဒၣ်အဂ့ၤ ဖဲသဝီတဖျၢၣ်ကိးဝဲဒၣ်လၢကၠူလူၤ နီၤ, ကျဲန့ၣ်ကိးဝဲဒၣ်လၢ စး နီၤ, เมืองสาด ဒီးလဲၤလၢ เมืองตูม လၢယိၤဒိၣ်ကီၢ်စဲၣ် ဖဲတၢ်ဆၢကတီၢ် 11 နၣ်ရံၣ် ဖဲမုၢ်ဘူးကထူၣ်န့ၣ်ဒီး ထံၣ်ဝဲဒၣ် Toyota Revo တဘ့ၣ် အဝါဝါနီၤ ပၢၢ်ထီၣ်ဝဲဒၣ်ထံၣ်ဃီန့ၣ် ဟဲတုၤဝဲဒၣ်လၢ gate န့ၣ်ဒီး တဲပှၤနီၣ်ကါတဂၤန့ၣ် အဝဲဒၣ်ပကတဲတ့ၢ်မးလၢထံၣ်ဝဲထံၣ်ကၠိဝဲဒၣ် gate ဘျီန့ၣ် ပပာ်တုၤဝဲမီတကါဝံၤ ဃၣ်ကဒါဝဲခိၣ်ကစံၣ်ဝဲဖးထီသုဘၣ်န့ၣ် ပၢၤကီၢ်ဒီးသုးထံၣ်ချုးအဘျီန့ၣ် ပှၤလူၤဝဲပှၢ်န့ၣ်သၢ ပှၤလူၤလူၤလူၤအဘျီ ပှၤလူၤချုးဘျီ အဃိဝဲဒၣ်မီတကါပူၤန့ၣ် တိဒီးဝဲဒၣ်ကသံၣ်မူၤဘှီးဖဲန့ၣ်န့ၣ် အဖျၢၣ်သၢကကွဲၢ် လီၤလၢဝဲဒၣ်လၢစ့ပယီၤန့ၣ် အကကွဲၢ် 4800 အကကွဲၢ် 4800 ကးန့ၣ်လီၤ. အဝဲန့ၣ် ဒီးဆူမဲာ်ညါ အကတၢၢ်တခါကဒီးန့ၣ် ဖဲလါထီၣ်သီ 30 က့လီၤ. အဝဲဒၣ် gate တတီၤဃီလၢဖီၣ်န့ၢ်ဝဲဒၣ် အဝဲ ကသံၣ်မူၤဘှီးဖဲတိခိၣ်တခါန့ၣ် ဖဲခီနီၤ ဖဲတိခိၣ်တခါန့ၣ် ကိးဝဲဒၣ်လၢအဝံသးစူၤဖဲ သၢတီၤတတီၤဃီ ဖဲတတီၤဃီလၢ Revo ဃၣ်ကဒါကးခိၣ်တၢ်လီၢ်တတီၤန့ၣ် အဝဲဒၣ်တိဝဲဒၣ် ဆိုင်ကယ် တဘ့ၣ်ပၢၢ်ထီၣ်ဒီးဟဲ ကၠီၤဝဲဒၣ်တီဝဲဒၣ်ဒီးအတဲတဖျၢၣ် တဲလၢဘုသးတဲ တဲဝးဝးဒူၣ်န့ၣ်နီၤ တမ့ၢ်လၢတဲပဘီဘၣ်. န့ၣ်ဘျီဒီးဟဲတုၤဝဲဒၣ်ဖဲ gate ဘျီန့ၣ်ဒီး နပှၤနီၣ် ဆိုင်ကယ် ရၤနာ်က့န့ၣ် တၢ်ကိၢ်တၢ်ဂီၤဘၣ်အီၤက့ၤ ဖဲအနၣ်ရံၣ် 10 ဆၢကတီၢ်ခါန့ၣ် အဝဲဒၣ် ထံၣ်ဝဲဒၣ်ပၢၤကီၢ်ကခိးကးတၢ်ဖဲန့ၣ်ဝံၤဘျီအဝဲ ပကတဲကလဲာ်ဃီလဲၣ် အဝဲကပဲတ့ၢ်ဝဲ ဆိုင်ကယ် ကစံၣ်ဃီဒီး ဘၣ်ဆၣ်နာ်က့ဒီးစံၣ်ဝဲတချုးဘၣ်. တုၤမ့ၢ်လၢစံၣ်ဝဲဒၣ်တချုးဘၣ်ဘျီဒီး ပှၤဖီၣ်အချုးဖဲန့ၣ်ဒီး တိဒီးဝဲဒၣ်ကသံၣ်မူၤဘှီးန့ၣ် အဖျၢၣ် ခံကလီ ဖဲန့ၣ်န့ၣ် လီၤလၢဝဲဒၣ်စ့ပယီၤန့ၣ် အကကွဲၢ် 300 ကးန့ၣ်လီၤ. အဝဲအံၤန့ၣ် ကသံၣ်မူၤဘှီးသ့ၣ်တဖၣ်လၢဘၣ်တၢ်ဖီၣ်အီၤသ့ၣ်တဖၣ် အါအါဂီၢ်ဂီၢ် အဃိသတးဒီးန့ၣ်ဒီး ပကတဲတ့ၢ်မးလၢ လီၤဘၣ်ယိၣ်သးအုး လီၤပျံၤလီၤဖုးဒိၣ်မးလီၤ. အဝဲအံၤန့ၣ် ထဲကီၢ်ပယီၤတဘ့ၣ်လီၤ. ဒီးတၢ်လီၢ်တၢ်ကျဲန့ၣ် လၢယိၤဒိၣ်ကီၢ်စဲၣ်တတီၤနီၢ်ဆိလီၤ. ဖီၣ်န့ၢ်ဝဲဒၣ်ကသံၣ်မူၤဘှီးသ့ၣ်တဖၣ်န့ၣ် ဒီဒူၣ်ဒီထၢညါ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် ခံခါ တိခိၣ်တခါန့ၣ်ဒီးသိၣ်မှံၤ လၢအဝဲဒၣ် ကီၢ်ပယီၤပူၤသၢဒူၣ် MNDAA, TNLA ဒီး AA အဝဲဒၣ်မၤဝဲဒၣ်တၢ်ပတုာ်တၢ်ခးဒီးပယီၤအသုးတပၤဒ့, အခီပညီန့ၣ် တလဲၤထိဝဲဒၣ်ဒီးပယီၤဘၣ်, ကစၢ်မၤဝဲဒၣ်တပၤဒ့လီၤ, တဲဝဲဒၣ်တခးပယီၤဘၣ်, ကပတုာ်ခးဆိပယီၤ 3 လါ စးထီၣ်ဝဲဒၣ်လၢလါ June 1 သီ တုၤဝဲဒၣ်လၢ August 31 သီ, ဒီးခံခါတခါန့ၣ်ဒီး ကဲဝဲဒၣ်ပယီၤအသုးဒီးအပၢၤကီၢ်ဖီၣ်န့ၢ်ဝဲဒၣ်ကသံၣ်မူၤဘှီးသ့ၣ်တဖၣ်န့ၣ် အါအါဂီၢ်ဂီၢ်, လီၤလၢဝဲဒၣ်စ့ပယီၤန့ၣ် အကကွဲၢ် 40,000 ကးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါ လၢဒုးသ့ၣ်ညါတမူတကိးသ့ၣ်တဖၣ်လၢမုၢ်တနံၤညါအံၤန့ၣ်လီၤ. တၢ်ဘျုးလီၤ.